ပစံးဘျုးစံးထီၣ်ပတြၢၤက့ၤကစၢ်ယွၤအဘျုးဖးဒိၣ်မး လၢအစိာ်ဆှၢခီဖျိပှၤ, ဒီးခဲအံၤပတုၤဃီၤလၢလါမ့ၤအကတၢၢ်တနွံ, ဒီးလၢလါမ့ၤအလၢာ်လံန့ၣ်လီၤ. ဒီးဒ်န့ၣ်အသိး ပစံးဘျုးစ့ၢ်ကီးကစၢ်ယွၤလၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် လၢပကဟ့ၣ်ခီဟ့ၣ်နီၤဘၣ်ယွၤအကလုၢ်ကထါ ခီဖျိလၢပှၤကလုာ်ကျါဒ်သိးအံၤန့ၣ်လီၤ. ဒီးကိးနွံဒဲးန့ၣ် ပကအိၣ်ဒီးတၢ်ရဲၣ်တၢ်ကျဲၤ လၢဂီၤခီ 7 နၣ်ရံၣ်န့ၣ် ပကတဲာ်ကတီၤဃာ်တၢ်ကစီၣ် လၢပဝဲပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ်အဂီၢ် ကိးနွံဒဲးအံၤန့ၣ်လီၤ. အဃိညါလၢသုကပာ်သူၣ်ပာ်သးဒီး အိၣ်ခိးကွၢ်လၢ်ဒိကနၣ်အဂီၢ်စ့ၢ်ကီးန့ၣ်လီၤ. လီၤဆီဒၣ်တနွံညါအံၤန့ၣ် မ့ၢ်ဝဲဒၣ် ပဝဲပှၤကညီဘျၢထံခဝ့ၡၢၣ်ပိာ်မုၣ်အမုၢ်နံၤလီၤ. လၢမုၢ်နံၤဒ်သိးအံၤန့ၣ် ကိးနံၣ်ဒဲးပအိၣ်ဒီးတၢ်ရဲၣ်တၢ်ကျဲၤလီၤဆီ လၢဘၣ်တၢ်ဆှၢလီၤခၢၣ်စးသ့ၣ်တဖၣ် လၢကလဲၤတုၤအိၣ်သကိးဆူတၢ်အိၣ်ဖှိၣ်သ့ၣ်တဖၣ် ဒီးရ့လိာ်မုာ်လိာ် ဘူၣ်သကိးဘါသကိးဒီးဟ့ၣ်ဂံၢ်ဟ့ၣ်ဘါလိာ်သကိးသးအဂီၢ်အံၤန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး တနံၤအံၤ ဒ်န့ၣ်ဒီးလၢပိာ်မုၣ်အမုၢ်နံၤဆၢကတီၢ်ဒ်သိးအံၤန့ၣ် ခီဖျိလၢ COVID 19 အဃိန့ၣ်ဒီး တၢ်ရဲၣ်တၢ်ကျဲၤဒ်သိးအံၤပလဲၤတတုၤဘၣ်. ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်သုးကျဲၤကတဲာ်ကတီၤပာ်စၢၤတၢ်အဂ့ၤကတၢၢ် အိၣ်ဒီးတၢ်ကစီၣ်လၢအကွဲးပာ်စၢၤသ့ၣ်တဖၣ် ကတဲာ်ကတီၤပာ်စၢၤဝဲလီၤ. အဃိဒီးတနံၤညါအံၤန့ၣ် အဝဲသ့ၣ်ကအိၣ်ဒီးတၢ်ဟ့ၣ်ခီဟ့ၣ်နီၤ တၢ်ရဲၣ်တၢ်ကျဲၤဒ်သိးအံၤသ့ၣ်တဖၣ်လီၤ. အဃိန့ၣ်ဒီးတနံၤလၢမုၢ်နံၤလၢာ်ဆီဆၢကတီၢ်အံၤန့ၣ် ဆိကတၢၢ်န့ၣ် ကအိၣ်ဒီးပပှၤကညီဘျၢထံခဝ့ၡၢၣ်ပိာ်မုၣ်ဝဲၤကျိၤအပှၤနဲၣ်တၢ် သရၣ်မုၣ်မံၣ်သ့ နီၢ်ကစၢ်ဒၣ်ဝဲ ကအိၣ်ဒီးတၢ်ကတိၤဆၢဂ့ၤဆၢဝါ ဒီးတဘျီဃီတၢ်ကတိၤပာ်ဖျါက့ၤ ပိာ်မုၣ်ဝဲၤကျိၤတၢ်ဖံးတၢ်မၤသ့ၣ်တဖၣ်လီၤ. ဒီးကပိာ်ထွဲထီၣ်က့ၤအခံ လၢပတၢ်ကစီၣ် ခီဖျိလၢသရၣ်မုၣ်အိၣ်ဒံလၣ်လီၤ. အဝဲဒ်န့ၣ်ဒီးမ့ၢ်ပှၤတဂၤလၢအကတဲာ်ကတီၤ သုးကျဲၤပာ်စၢၤတၢ်ကစီၣ်လၢတနံၤညါအံၤအဂီၢ်အသိး အဝဲကဟ့ၣ်ခီဟ့ၣ်နီၤစ့ၢ်ကီးပဝဲကိးဂၤ, ဒီးအဝဲမ့ၢ်စ့ၢ်ကီး ပိာ်မုၣ်ကရၢနဲၣ်ရွဲၣ်မၤတံာ်တာ်တဂၤလၢကီၢ်ထးခီအံၤန့ၣ်လီၤ. တဘျီဃီ လၢပဝဲခဲလၢာ်ခဲဆ့အဂီၢ်အံၤန့ၣ် ပှၤလၢအကဘါထုကဖၣ်ဆၢဂ့ၤဆၢဝါက့ၤတၢ်န့ၣ် ကမ့ၢ်ဝဲဒၣ် ပသရၣ်မုၣ်ဒိၣ် Doctor ထူထူ လၢအမ့ၢ်ဝဲပှၤကညီဘျၢထံခဝ့ၡၢၣ် ပိာ်မုၣ်ဝဲၤကျိၤ ပှၤပလီၢ်ဆ့ၣ်နီၤအံၤန့ၣ်လီၤ. အဃိန့ၣ်ဒီးတနံၤအံၤတၢ်ရဲၣ်တၢ်ကျဲၤခဲလၢာ်ခဲဆ့ ပကအိၣ်ခိးဒိကနၣ်တုၤလၢအကတၢၢ်ဒီးဟံးန့ၢ်သကိး သးအတၢ်ဂံၢ်တၢ်ဘါအံၤန့ၣ်တက့ၢ်. ပစံးဘျုးဘၣ်ကစၢ်ယွၤလၢအတ့လီၤပဝဲပိာ်မုၣ်ပိာ်မၢၤသ့ၣ်တဖၣ်, ဟ့ၣ်ပှၤတၢ်ခွဲးတၢ်ယာ် ဒ်သိးပကအိၣ်ဘၣ်ဒီးတၢ်ကရၢကရိဖးဒိၣ်, မၤသကိးဘၣ်တၢ်ဒ်တၢ်ကရၢကရိတဖုအသိး, ဒီးမၤလၤကပီၤဘၣ်ကစၢ်ယွၤ လၢတဂၤလၢပလီၢ်ပကျဲပသနၢၣ်ဒၣ်ပဝဲအဃိန့ၣ်လီၤ. ဒ်တၢ်ကွဲးနီၣ်ကွဲးဃါအိၣ်ဝဲဒၣ်အသိးန့ၣ် ပှၤကညီဘျၢထံခဝ့ၡၢၣ်ပိာ်မုၣ်အမုၢ်နံၤ လၢညါဘၣ်တၢ်ကိးအီၤလၢပှၤကညီဘျၢထံခဝ့ၡၢၣ်ပိာ်မုၣ်ကရၢမိၢ်ပှၢ်အမုၢ်နံၤအံၤန့ၣ် ဘၣ်တၢ်ပာ်ပနီၣ်အီၤဖဲလါမ့ၤအကတၢၢ်တနွံ, ဒီးဖဲမုၢ်နံၤအံၤတုၤဃီ ပအိၣ်ဒီးတၢ်ရဲၣ်တၢ်ကျဲၤလီၤဆီ ဒီးတၢ်မၤဘူၣ်လီၤဆီန့ၣ်လီၤ. ဒ်သိးပဝဲပိာ်မုၣ်ပိာ်မၢၤသ့ၣ်တဖၣ် ပတၢ်ရ့လိာ်ဘၣ်ထွဲကဂ့ၤအါထီၣ်အဂီၢ်, ပတၢ်ဖံးတၢ်မၤသ့ၣ်တဖၣ် ကတုၤလီၤတီၤလီၤဂုၤထီၣ်ပသီထီၣ်အဂီၢ်န့ၣ် စးထီၣ် 2002 နံၣ်န့ၣ် ပအိၣ်ဒီးတၢ်သုးတၢ်ကျဲၤ လၢတၢ်ဆှၢလီၤခၢၣ်စး ဆူတၢ်အိၣ်ဖှိၣ်သ့ၣ်တဖၣ်န့ၣ်လီၤ. ကိးမုၢ်နံၤဒဲး ပဆှၢလီၤလံာ်နီၤလီၤ အိၣ်ဃုာ်ဒီးဒီတနွံတၢ်ရဲၣ်တၢ်ကျဲၤ, တၢ်ကစီၣ်, ဒီးမုၢ်ဘူၣ်နံၤ တၢ်ထုကဖၣ်ဒုၣ်တၢ်အီၣ်တၢ်ရဲၣ်တၢ်ကျဲၤ, ဒီးတၢ်ပာ်ဖျါသ့ၣ်တဖၣ်, တၢ်ဟ့ၣ်မၤဘူၣ်မၤတီၢ်အစရီသ့ၣ်တဖၣ်, ဒီးတၢ်သ့ၣ်တဖၣ်အံၤန့ၣ် ပဆှၢလီၤဝံၤလံ. သနာ်က့ဒီး တနံၤအံၤဒ်တၢ်ဆၢကတီၢ်အတၢ်အိၣ်အသးအသိးန့ၣ် ပဆှၢလီၤခၢၣ်စးဆူတၢ်အိၣ်ဖှိၣ်သ့ၣ်တဖၣ်တသ့ဘၣ်န့ၣ်လီၤ. သနာ်က့ဒီး လၢတၢ်ဆၢကတီၢ်အဃံးအစ့အံၤ ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကထံၣ်လိာ်ကတိၤသကိးဘၣ်တၢ်ဒ်သိးအံၤန့ၣ် မ့ၢ်တၢ်ဘျုးတၢ်ဖှိၣ်ဖးဒိၣ်တမံၤန့ၣ်လီၤ. ပစံးဘျုးဘၣ်ကီၢ်တဖၣ် တၢ်အိၣ်ဖှိၣ်တဖၣ် လၢအတူၢ်လိာ်န့ၢ်ပှၤခၢၣ်စး လၢတၢ်မဲာ်မုာ်နါဆၢအပူၤ, ဒီးခီဖျိတၢ်ဟ့ၣ်မၤဘူၣ်မၤတီၢ်ကိးမုၢ်နံၤဒဲးန့ၣ်လီၤ. 2019 နံၣ် ခဝ့ၡၢၣ်ပိာ်မုၣ်အမုၢ်နံၤအဂီၢ် တၢ်မၤဘူၣ်ဟဲနုာ်ခဲလၢာ်မ့ၢ်ဝဲဒၣ် 1,035,400 ဘး, ဒီးတၢ်မၤဘူၣ်တဖၣ်အံၤန့ၣ် ပသုဘၣ်အီၤလၢတၢ်သးခုကစီၣ်အတၢ်ဖံးတၢ်မၤအဂီၢ်, ဒီးလၢပိာ်မုၣ်ဝဲၤကျိၤတၢ်သုးကျဲၤတၢ်ဖံးတၢ်မၤအဂီၢ်န့ၣ်လီၤ. ဆၢဂ့ၤဆၢဝါဘၣ်ပှၤကိးဂၤဒဲးလၢအယူာ်ဃီၤအစုတၢ်ဟ့ၣ်ဂၢ်လီၤတၢ်ထုကဖၣ်, ဒီးဟ့ၣ်ဂံၢ်ဟ့ၣ်ဘါပဝဲခဝ့ၡၢၣ်ပိာ်မုၣ်ဝဲၤကျိၤအံၤန့ၣ်လီၤ. လၢအဆိသးအိၣ်ပာ်ဖျါထီၣ်တၢ်ကရၢကရိအဂ့ၢ်ဖုၣ်ကိာ်န့ၣ်လီၤ. ဒ်စံၣ်စိနုာ်တၢ်ကွဲးနီၣ်ကွဲးဃါအိၣ်ဝဲဒၣ်အသိး, ကီၢ်ပယီၤပှၤကညီဘျၢထံပိာ်မုၣ်ကရၢ ဘၣ်တၢ်ဒုးအိၣ်ထီၣ်အီၤဖဲ 1920 နံၣ်, ဖဲန့ၣ်ဆၢကတီၢ်မ့ၢ်ကညီပှိၢ်ဒီးစှီၤခံဖုလိာ်မၤသကိးတၢ်လီၤ. 1952 နံၣ် ပှၤကညီဘျၢထံပိာ်မုၣ်တဖၣ် ဘၣ်တၢ်အိးထီၣ်န့ၢ်အမဲာ်ဒ်သိး ကကရၢကရိထီၣ်အသးဒီး မၤသကိးတၢ်ဒ်တၢ်ကရၢကရိတဖုအသိးန့ၣ်လီၤ. 1956 နံၣ်န့ၣ် ပှၤကလုာ်လၢအမၤသကိးတၢ်ဒီးကီၢ်ပယီၤဘျၢထံခွ့ၡၢၣ်အပူၤ တကလုာ်ဘၣ်တကလုာ်စုာ်စုာ် မၤဂ့ၤထီၣ်က့ၤအတၢ်ကရၢကရိအက့ၢ်အဂီၤတဖၣ် ဃုာ်ဒီးအပှၤကလုာ်ဒၣ်ဝဲအပိာ်မုၣ်ကရၢန့ၣ်လီၤ. 1955 နံၣ် ပှၤကညီဘျၢထံခွ့ၡၢၣ် တနံၣ်တဘျီတၢ်အိၣ်ဖှိၣ်လီၤဘၣ်ဖဲ ရေတွင်းရေကန် ဒီးစံၣ်ညီၣ်အၢၣ်လီၤဝဲဒၣ်လၢ ကဒုးအိၣ်ထီၣ်ဝဲဒၣ် ပှၤကညီဘျၢထံခွ့ၡၢၣ်ပိာ်မုၣ်ကရၢမိၢ်ပှၢ် ဒီးစးထီၣ်မၤသကိးတၢ်ဒီးပှၤကညီဘျၢထံခွ့ၡၢၣ်န့ၣ်လီၤ. ဖဲ 2002 နံၣ်န့ၣ် ပှၤကညီဘျၢထံခွ့ၡၢၣ် ပိာ်မုၣ်ကရၢမိၢ်ပှၢ် ပၢဆှၢတၢ်ကမံးတံာ် သုးကျဲၤမၤဝဲဒၣ် ကျိၣ်စ့ဒီးတၢ်စုလီၢ်ခီၣ်ခိၣ် seminar ဒီးကတိၤသကိးဘၣ်ထွဲဒီးခါဆူညါအက့ၢ်အဂီၤန့ၣ်လီၤ. 2005 နံၣ်န့ၣ် ပှၤကညီဘျၢထံခွ့ၡၢၣ်ပိာ်မုၣ်ကရၢမိၢ်ပှၢ် အက့ၢ်အဂီၤဆီတလဲက့ၤသးဆူ ပှၤကညီဘျၢထံခွ့ၡၢၣ်ပိာ်မုၣ်ဝဲၤကျိၤ ဒီးမၤသကိးတၢ်ဒီးပှၤကညီဘျၢထံခွ့ၡၢၣ် ဒ်ဝဲၤကျိၤအကျါတကျိၤအံၤန့ၣ်လီၤ. သးအိၣ်ပာ်ဖျါထီၣ်တၢ်ဖံးတၢ်မၤအဂ့ၢ်ဖုၣ်ကိာ်န့ၣ်လီၤ. ပဝဲပှၤကညီဘျၢထံခွ့ၡၢၣ်ပိာ်မုၣ်ဝဲၤကျိၤ ပှၤမၤသကိးတၢ်အဂၢၢ်အကျၢၤ ဒီးပှၤမၤတၢ်တိာ်ကျဲၤအတၢ်ဖံးတၢ်မၤခဲလၢာ်ခဲဆ့ပာ်ဖှိၣ်အိၣ်ဝဲဒၣ် 23 ဂၤလီၤ. ပအိၣ်ဒီးကမံးတံာ်ဖိဃုဖုလၢအမၤသကိးတၢ် ဒီးပအိၣ်ဖှိၣ်သကိးတဘျီဘၣ်တဘျီန့ၣ်လီၤ. ပအိၣ်ဒီးတၢ်ရဲၣ်တၢ်ကျဲၤဃုမံၤ, တၢတမံၤန့ၣ်မ့ၢ်ဝဲဒၣ်တၢ်မၤလိတၢ်ရဲၣ်တၢ်ကျဲၤန့ၣ်လီၤ. ပအိၣ်ဒီးတၢ်မၤလိတၢ်ရဲၣ်တၢ်ကျဲၤလၢပကီၢ်ပိာ်မုၣ်ကရၢသ့ၣ်တဖၣ်အဂီၢ်, ဒ်န့ၣ်အသိးပအိၣ်ဒီးတၢ်ကရၢကရိအတၢ်ဂုၤထီၣ်ပသီထီၣ်အိၣ်ဒံး လၢကီၢ်ပိာ်မုၣ်ကရၢသ့ၣ်တဖၣ်အဂီၢ်, ဒီးပသုးကျဲၤမၤတနံၣ်ခံကီၢ်, ဒီးပအိၣ်ဒီးတၢ်မၤလိမၤလ့ၤသၢလါ လၢပဝဲၤလီၢ်အိးထီၣ်ဝဲ, ဒီးကီၢ်ပိာ်မုၣ်ကရၢသ့ၣ်တဖၣ် လၢအသးအိၣ်ဟဲထီၣ်သ့ၣ်တဖၣ်န့ၣ် ပသုးကျဲၤန့ၢ်အီၤန့ၣ်လီၤ. ဒ်န့ၣ်အသိး ပအိၣ်ဒီးတၢ်ဆီၣ်ထွဲလံာ်စီဆှံကၠိဖိတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ခံမံၤတမံၤန့ၣ် ပအိၣ်ဒီးတၢ်ဂုၤထီၣ်ပသီထီၣ်တၢ်ရဲၣ်တၢ်ကျဲၤလီၤ. ဒီးတၢ်ဂုၤထီၣ်ပသီထီၣ်တၢ်ရဲၣ်တၢ်ကျဲၤအံၤန့ၣ် ပအိၣ်ဒီးတၢ်မၤလိ, ဒီးဒ်န့ၣ်အသိးပအိၣ်ဒီးတၢ်ဃုအါထီၣ်ကျိၣ်စ့, ဒီးတၢ်မၤအါထီၣ်ကျိၣ်စ့အတၢ်ရဲၣ်တၢ်ကျဲၤန့ၣ်လီၤ. တၢ်ရဲၣ်တၢ်ကျဲၤသၢမံၤတမံၤန့ၣ် မ့ၢ်ဝဲဒၣ်တၢ်ခွံကယၤပိာ်မုၣ်ပိာ်မၢၤအတၢ်ရဲၣ်တၢ်ကျဲၤလီၤ. ပအိၣ်ဒီးမူဒါခိၣ် လၢအဝဲဒၣ်လဲၤဝဲဒၣ်ဆူပှၤဟးဖံးဟးမၤတၢ်သ့ၣ်တဖၣ်အိၣ်လၢဟံၣ်လၢဃီမ့ၢ်ဂ့ၤ, လၢတၢ်မၤလီၢ်မ့ၢ်ဂ့ၤ, လၢကျးမ့ၢ်ဂ့ၤ, ဒီးပအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤတနံၣ်တဘျီ လၢပှၤဟးဖံးဟးမၤတၢ်လၢဝ့ၢ်တကူၣ်အပူၤ လၢကအိၣ်ဒီးတၢ်ရ့လိာ်မုာ်လိာ်တၢ်ရဲၣ်တၢ်ကျဲၤန့ၣ်လီၤ. ပအိၣ်ဒီးသဲလိာ်တၢ်ခွံကယၤပိာ်မုၣ်ပိာ်မၢၤလီၢ်ခၢၣ်သး လၢအိၣ်ဝဲဒၣ်လၢမှီၣ်ဘံၣ်ဝနဲၣ်ဆါ, ဒီးမ့ၢ်တၢ်တူၢ်လိာ်ဘၣ်ဖိမုၣ်ဖိမၢၤသ့ၣ်တဖၣ်လၢ ဟးဖံးဟးမၤတၢ် ဒီးဟဲက့ၤဘၣ်ကီဘၣ်ခဲသ့ၣ်တဖၣ်, ဒီးအဝဲသ့ၣ်တဖၣ်ကဆၢထၢၣ်က့ၤလၢအခီၣ်ဒၣ်ဝဲ, ဒီးအဝဲသ့ၣ်တဖၣ်အတၢ်အိၣ်မူကဂုၤထီၣ်ပသီထီၣ်ဝဲဒၣ်အဂီၢ်န့ၣ်လီၤ. ဒီးမူဒါခိၣ်လဲၤစ့ၢ်ကီးဆူကီၢ်, ဒီးလၢဟ့ၣ်ခီဟ့ၣ်နီၤဘၣ်စ့ၢ်ကီး တၢ်အိးထီၣ်မဲာ်တၢ်ရဲၣ်တၢ်ကျဲၤ ဘၣ်ထွဲဒီးတၢ်ခွံကယၤပိာ်မုၣ်ပိာ်မၢၤန့ၣ်လီၤ. ပမၤသကိးဘၣ်တၢ်စ့ၢ်ကီးဒီးတၢ်ကရၢကရိအဂုၤအဂၤသ့ၣ်တဖၣ်, ခီဖျိပှၤဟးဖံးဟးမၤတၢ်လၢပှၤဟံၣ်ပှၤဃီမ့ၢ်ဂ့ၤ, တၢ်ဒီသဒၢတၢ်ကူၣ်ကၤပှၤကညီအဂ့ၢ်မ့ၢ်ဂ့ၤစ့ၢ်ကီးန့ၣ်လီၤ. တၢ်ဖံးတၢ်မၤတၢ်ရဲၣ်တၢ်ကျဲၤလွံၢ်မံၤတမံၤန့ၣ်မ့ၢ်ဝဲဒၣ်တၢ်ခွံကယၤဖံဖံလီၢ်ခၢၣ်သးလီၤ. တၢ်ခွံကယၤဖံဖံလီၢ်ခၢၣ်သးအံၤန့ၣ် အိၣ်ဝဲဒၣ်လၢကီၢ်ပကိတကူၣ်လၢအ့တကီၢ်, ဒီးအခဲအံၤပဖံအိၣ်ဝဲဒၣ်ယဲၢ်ဂၤ, ဒီးပတၢ်ပညိၣ်အီၤန့ၣ်မ့ၢ်ဝဲဒၣ်လၢမ့ၢ်တၢ်မၤတၢ်သးခုကစီၣ်အတၢ်ဖံးတၢ်မၤ လၢတၢ်အံးထွဲကွၢ်ထွဲခွံကယၤဘၣ် ပဖံလၢအလိၣ်ဘၣ်တၢ်ခွံကယၤ လၢအသးပှၢ်ဂံၢ်စၢ်ဘါစၢ်ကတီၢ်န့ၣ်လီၤ. တၢ်ယဲၢ်မံၤတမံၤန့ၣ် မ့ၢ်ဝဲဒၣ်တၢ်ထုးထီၣ်လံာ်လဲၢ်တၢ်ရဲၣ်တၢ်ကျဲၤ, ဒီးပဝဲပှၤကညီဘျၢထံခွ့ၡၢၣ်ပိာ်မုၣ်ဝဲၤကျိၤ ပထုးထီၣ်လံာ်သ့ၣ်တဖၣ်, ဒ်န့ၣ်အသိးပအိၣ်ဒီးတၢ်သတြီၤ တၢ်ကွဲးသတြီၤ တနံၣ်တကလုာ်, ဒီးသၢနံၣ်တဘျီပအိၣ်ဒီးတၢ်ဒိးစဲးတၢ်မၤလိလံာ်စီဆှံန့ၣ်လီၤ. တၢ်ဂ့ၢ်ဃုခါတခါန့ၣ်မ့ၢ်ဝဲဒၣ်တၢ်ဆီၣ်ထွဲတၢ်သးခုကစီၣ်အတၢ်ရဲၣ်တၢ်ကျဲၤန့ၣ်လီၤ. ပဝဲပိာ်မုၣ်ဝဲၤကျိၤပအိၣ်ဒီးတၢ်မၢလီၢ်ခံတီၤ လၢမ့ၢ်သဲကုံတၢ်မၢလီၢ် မ့ၢ်တၢ်မၤသကိးဒီးကီၢ်တကူၣ်, ဒီးမ့ၢ်ကးတၢ်မၢလီၢ် မ့ၢ်တၢ်မၤသကိးဒီးကီၢ်မၠိၣ်အံၤန့ၣ်လီၤ. ပမၤသကိးဘၣ်တၢ်ဒီး 221 mission တၢ်တိာ်ကျဲၤ ဒီးခွ့ၡၢၣ်ဝဲၤကျိၤအဂၤသ့ၣ်တဖၣ်, ပမၤသကိးဘၣ်တၢ်ဒီးဟီၣ်ခိၣ်ဒီဖျၢၣ် ပှၤကညီဘျၢထံတၢ်ရ့လိာ်မုာ်လိာ်ပိာ်မုၣ်ပှၢ်ဘြၤစဲစ့ၢ်ကီးန့ၣ်လီၤ. ကစၢ်ယွၤအဘျုးအဖှိၣ်အဃိသတးဒီးန့ၣ် ပဘှီထီၣ်ဘၣ်ပိာ်မုၣ်တၢ်ကရၢကရိ ပှဲၤထီၣ်နံၣ် 100 တၢ်စံးဘျုးတၢ်သူၣ်ထီၣ်ဃုကထၢတဖျၢၣ်, ဒီးပတိာ်ပာ်လၢပကပာ်စီဆှံအီၤဖဲလါအ့ဖြ့ၣ်အသီ 30, သနာ်က့ဒီးခီဖျိလၢဆၢကတီၢ်အတၢ်ကီတၢ်ခဲအဃိသတးဒီးန့ၣ် ပတိာ်ပာ်လၢပကပာ်စီဆှံက့ၤအီၤ ဖဲလါအီးကထိဘၢၣ် 23 သီန့ၣ်လီၤ. ဒ်န့ၣ်အသိး 2020 နံၣ်အံၤန့ၣ် ပဝဲပိာ်မုၣ်တၢ်ကရၢကရိပှဲၤထီၣ်နံၣ် 100 အဃိ, ပအိၣ်ဒီးတၢ်ရဲၣ်တၢ်ကျဲၤလၢပကသုးကျဲၤမၤ ယူဘလံၣ်အတၢ်ရဲၣ်တၢ်ကျဲၤ, ဖဲလါ December 29 သီဟါ ဒီးအသီ 30 ဖဲဝ့ၢ်တၢ်အဲၣ် ကီၢ်တဝဲၢ်ဘျံး တချုးလၢခွ့ဆၢၣ်တၢ်အိၣ်ဖှိၣ်ဘၣ်တသီန့ၣ်လီၤ. တနံၤအံၤ 2020 နံၣ် ပှၤကညီဘျၢထံခွ့ဆၢၣ်ပိာ်မုၣ်အမုၢ်နံၤအတၢ်တိာ်ထူစံးဝဲဒၣ်, ဂၢၢ်က့ၤပၢၤက့ၤပတၢ်န့ၢ်သါ လၢကလုၢ်တီလဲၤဆူညါအသိး, တၢ်တိာ်ထူအံၤန့ၣ် ကဟ့ၣ်ဆူၣ်ထီၣ်ပဂံၢ်ပဘါ, ကဒုးသ့ၣ်နီၣ်ထီၣ်ပှၤလၢ ပကဂၢၢ်က့ၤပၢၤက့ၤတၢ်န့ၢ်သါလၢကစၢ်ယွၤဟ့ၣ်ပှၤသ့ၣ်တဖၣ်, ဒီးပကလဲၤသကိးဆူညါ လၢတၢ်သးတီ ဒီးလၢတၢ်ကလုၢ်တီအပူၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးတက့ၢ်. စံးဘျုးဘၣ်ကစၢ်ယွၤအဘျုးဖးဒိၣ်မး, လၢတနွံညါအံၤ ပချုးန့ၢ်ဘၣ် ပပှၤကညီဘျၢထံခွ့ဆၢၣ်ပိာ်မုၣ်အမုၢ်နံၤအဃိန့ၣ်လီၤ. တနံၤအံၤ 2020 နံၣ် ခွ့ဆၢၣ်ပိာ်မုၣ်ဝဲၤကျိၤ ပာ်လီၤန့ၢ်ပှၤတၢ်တိာ်ထူလၢအမ့ၢ်ဝဲ ဂၢၢ်က့ၤပၢၤက့ၤပတၢ်န့ၢ်သါ လၢကလုၢ်တီလဲၤဆူညါန့ၣ်လီၤ. တချုးပဆိကမိၣ်တၢ်ဂၢၢ်က့ၤပၢၤက့ၤတၢ်န့ၢ်သါ, တၢ်လဲၤဆူညါလၢကလုၢ်တီဒံးဘၣ်န့ၣ်, ပကဆိကမိၣ်သကိး တၢ်န့ၢ်သါစံးတၢ်န့ၣ် မ့ၢ်တၢ်မနုၤလဲၣ်. လၢ Oxford Dictionary အပူၤပာ်ဖျါဝဲဒၣ် တၢ်န့ၢ်သါန့ၣ် မ့ၢ်ဝဲဒၣ်မိၢ်ပၢ်ဖံဖုတဖၣ် အတၢ်ဟ့ၣ်သါ, အတၢ်ဟ့ၣ်ခိဃီဆူဖိစိၤလံၤစိၤအဂီၢ်, လၢအမ့ၢ်ဝဲဒၣ် တၢ တၢ်စုလီၢ်ခီၣ်ခိၣ်ဒီးတၢ်ထူးတၢ်တီၤ, ခံ နီၢ်ခိက့ၢ်ဂီၤဒီးသကဲးပဝး, သၢ တၢ်သ့တၢ်ဘၣ် တၢ်လၢ်ဒီးတၢ်လီၢ်တၢ်လၤတဖၣ်န့ၣ်လီၤ. တၢ်န့ၢ်သါဒ်သိးအံၤမ့ၢ် ပမိၢ်ပၢ်ဖံဖုသ့ၣ်တဖၣ်အတၢ်ဟ့ၣ်သါပှၤအဃိဒီး တလိၣ်ပဂုာ်ကျဲးစၢးဃုထံၣ်န့ၢ်အီၤသပှၢ်ပှၢ် လၢပတၢ်အိၣ်မူပူၤဘၣ်. လိၣ်ဒၣ်တၢ်ဘၣ်ထွဲလၢသွံၣ်လၢထံလၢအမ့ၢ် ဖိလံၤဘူးတံၢ်နီၢ်နီၢ် မ့တမ့ၢ် တၢ်ဘၣ်ထွဲခီဖျိလၢတၢ်လူၤဖိလၢလံာ်လၢလဲၢ် ဒီးလၢတၢ်သိၣ်တၢ်ဘျၢန့ၣ်လီၤ. ဘၣ်ဆၣ်ပှၤတနီၤနီၤအဂီၢ်န့ၣ် အဝဲသ့ၣ်မိၢ်ပၢ်ဖံဖု အတၢ်န့ၢ်သါ အတၢ်ဟ့ၣ်သါလၢအဝဲသ့ၣ်အဂီၢ်တအိၣ်ဘၣ်. အဃိဒီးအဝဲသ့ၣ်အနီၢ်ကစၢ်ဒၣ်ဝဲ ဘၣ်ဂုာ်ကျဲးစၢးဃုထံၣ်န့ၢ် တၢ်စုလီၢ်ခီၣ်ခိၣ်, တၢ်ထူးတၢ်တီၤ, ဒီးတၢ်လီၢ်တၢ်လၤ လၢကမ့ၢ်အတၢ်န့ၢ်သါအဂီၢ်, ဒီးကဟ့ၣ်ခီဃီဝဲဆူဖိစိၤလံၤစိၤအဂီၢ်အိၣ်ဝဲဒၣ်န့ၣ်လီၤ. ပဝဲပှၤကညီဘျၢထံခွ့ဆၢၣ်ဖိလံၤသ့ၣ်တဖၣ်အဂီၢ်, မိၢ်ပၢ်ဖံဖု အတၢ်ဟ့ၣ်သါပှၤလၢတၢ်န့ၢ်သါအဂီၢ်န့ၣ် မ့ၢ်မနုၤလဲၣ်. ထါစံးထီၣ်ပတြၢၤအယုၢ် 16 အဆၢဖိ 5 တုၤလၢ 9 ပာ်ဖျါဝဲ ယွၤမ့ၢ်ပတၢ်န့ၢ်သါန့ၣ်လီၤ. တၢ်န့ၢ်သါလၢပဒိးန့ၢ်တ့ၢ်ခီဖျိ မိၢ်ပၢ်ဖံဖုအတၢ်ဟ့ၣ်သါပှၤလၢအမ့ၢ်ယွၤန့ၣ်, ပကဘၣ်ပာ်ဒိၣ်ပာ်ကဲ, ပာ်လုၢ်ပာ်ပှ့ၤအီၤ, ဒီးပဘၣ်ဟံးဃာ်ပၢၤဃာ်အီၤလၢတၢ်သးတီ, ဒ်သိးပကဟ့ၣ်ဃီဃီတၢ်န့ၢ်သါအံၤ ဆူဖိစိၤလံၤစိၤကန့ၢ်ကသ့အဂီၢ်န့ၣ်လီၤ. တၢ်န့ၢ်သါအဂၤတကလုာ်လၢပကဘၣ်ဂုာ်ကျဲးစၢးဃုထံၣ်မၤန့ၢ် ဒီးပကဟ့ၣ်ခီဃီဆူ ဖိလံၤအဂီၢ်မ့ၢ်ဝဲဒၣ် ခရံာ်ဖိဟံၣ်မူၣ်ဃီပၢၤ ဒီးတၢ်သးခုကစီၣ်တၢ်မၤလၢအမ့ၢ်ဝဲဒၣ် တၢ်ဟ့ၣ်ခီဟ့ၣ်နီၤ တၢ်ဒုးလီၣ်ဖျါယွၤအတၢ်အဲၣ် ယွၤအလၤကပီၤဆူပှၤဂၤအဂီၢ်န့ၣ်လီၤ. တၢ်န့ၢ်သါတကလုာ်အံၤစ့ၢ်ကီး ကြၢးလၢပကဂုာ်ကျဲးစၢးဃုထံၣ်န့ၢ်အီၤ, ပာ်လုၢ်ပာ်ပှ့ၤ, ဟံးဃာ်ပၢၤဃာ်အီၤလၢတၢ်သးတီ လၢပကဟ့ၣ်ခီဃီဆူ ဖိစိၤလံၤစိၤကန့ၢ်ကသ့ဝဲအဂီၢ်န့ၣ်လီၤ. အဃိဒီး တနံၤအံၤပတၢ်တိာ်ထူလၢအမ့ၢ်ဝဲ ဂၢၢ်က့ၤပၢၤက့ၤပတၢ်န့ၢ်သါ လၢကလုၢ်တီလဲၤလၢညါအဖီလာ်န့ၣ် ပကနီၤဖးတၢ်ဂ့ၢ်သၢဘီလၢ တၢ်ဟံးန့ၢ်သးတၢ်ဂံၢ်တၢ်ဘါအဂီၢ်န့ၣ်လီၤ. တၢတဘီန့ၣ် ဂၢၢ်က့ၤပၢၤက့ၤပတၢ်န့ၢ်သါ, ဂၢၢ်က့ၤပၢၤက့ၤပတၢ်န့ၢ်သါ တၢ်န့ၢ်သါလၢပဒိးန့ၢ်ဘၣ်အီၤလၢမိၢ်ပၢ်ဖံဖုအတၢ်ဟ့ၣ်သါ, အတၢ်ဟ့ၣ်ခီပှၤမ့ၢ်ဂ့ၤ, တၢ်န့ၢ်သါလၢပဂုာ်ကျဲးစၢးဃုထံၣ်န့ၢ်ဒၣ်ပတၢ်မ့ၢ်ဂ့ၤန့ၣ် ပကဘၣ်ပာ်လုၢ်ပာ်ပှ့ၤအီၤ, ဒီးပကဘၣ်ဂၢၢ်က့ၤပၢၤက့ၤအီၤန့ၣ်လီၤ. ထါစံးထီၣ်ပတြၢၤအယုၢ် 16 ဆၢဖိ 5 တုၤလၢ 9 စံးဘၣ်ပှၤ, ယွၤမ့ၢ်ယတၢ်န့ၢ်သါ ဒီးယလီခီအဂီၢ်လီၤ. နမၤကျၢၤတၢ်နီၤဖးတၢ်လၢယဂီၢ်လီၤ. နီၣ်ထိၣ်အပျံၤလီၤဘၣ်လၢယဂီၢ်လၢအလီၢ်မုၢ်လီၤ. မ့ၢ်မးယတၢ်န့ၢ်သါန့ၣ် အိၣ်ဒီးအဃံအလၤလီၤ. ပမိၢ်ပၢ်ဖံဖုသ့ၣ်တဖၣ်အတၢ်ဟ့ၣ်သါတ့ၢ်ပှၤ, ဟ့ၣ်ခီဃီပှၤ တၢ်န့ၢ်သါလၢအလုၢ်ဒိၣ်ပှ့ၤဒိၣ်ကတၢၢ်န့ၣ် မ့ၢ်ဒၣ်ယွၤလီၤ. ပကဘၣ်ပာ်ဒိၣ်ပာ်ကဲယွၤလီၤ. ပကဘၣ်ပာ်လုၢ်ပာ်ပှ့ၤယွၤ, ဒီးပကဘၣ်ဟံးဃာ်ယွၤန့ၣ်လီၤ. ယွၤမ့မ့ၢ်ပတၢ်န့ၢ်သါန့ၣ်ဒီး, ယွၤကသုးကျဲၤန့ၢ်တၢ်လၢပဂီၢ်, ပကအိၣ်ဘၣ်လၢအလီၢ်မုၢ်လီၤ. ပကဒိးန့ၢ်ဘၣ်တၢ်ဃံတၢ်လၤ, ပကအိၣ်ဒီးတၢ်ဃံတၢ်လၤ, ဒီးပကဃံကလၤဝဲဒၣ်န့ၣ်လီၤ. ထါစံးထီၣ်ပတြၢၤအယုၢ် 118 အဆၢဖိ 6 တုၤလၢ 7 စံးဝဲ, ယွၤအိၣ်လၢယအိၣ်တခီ, လၢပှၤမၤစၢၤယၤအကျါလီၤ. မၤသးဒ်န့ၣ်ဒီး, ယကထံၣ်ယတၢ်အဲၣ်ဒိးလၢပှၤလၢအသးဟ့ယၤတဖၣ်အလိၤန့ၣ်လီၤ. စီၤဒၤဝံး အဝဲဟံးဃာ်ယွၤ, ဒီးယွၤအိၣ်လၢအအိၣ်တခီအဃိဒီး, အဝဲမၤနၢၤကွံာ်ဝဲဒၣ် ဒုၣ်ဒါလၢအဒိၣ် ဒီးဂံၢ်ဆူၣ်ဘါဆူၣ်န့ၣ်လီၤ. ယွၤမ့ၢ်အိၣ်လၢပအိၣ်တခီန့ၣ်ဒီး, တၢ်ကီတၢ်ခဲ, တၢ်ကွၢ်ဆၢၣ်မဲာ်တဖၣ်လၢကျိၣ်စ့, လၢဟံၣ်ဖိဃီဖိတဘၣ်လိာ်ဖိးဒ့, လၢတၢ်ရ့လိာ်မုာ်လိာ်တဘၣ်လီၢ်ဘၣ်စး တဘၣ်ဘျီးဘၣ်ဒါ, တၢ်ဖံးတၢ်မၤဃံးစ့, တၢ်ဆူးတၢ်ဆါ, တၢ်ကွၢ်ဆၢၣ်မဲာ်အဂၤသ့ၣ်တဖၣ် ကအိၣ်ဝဲအကလုာ်ကလုာ်အပူၤန့ၣ်, ယွၤကအိၣ်ဒီးပှၤ, ယွၤကမၤစၢၤပှၤ, ယွၤကဒုးဆူၣ်ထီၣ်ပှၤ, ဒီးယွၤကဒုးအိၣ်ကျၢၤပှၤလၢအစုထွဲအတီအလိၤန့ၣ်လီၤ. ဝံယၡါယၤအဆၢဒိၣ် 41 အဆၢဖိ 10 စံးဝဲဒၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ, မ့ၢ်မးယမၤစၢၤလံနၤလံ, မ့ၢ်မးယဒုးအိၣ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. ပမ့ၢ်ဟံးဃာ်ယွၤဂၢၢ်ဂၢၢ်ကျၢၤကျၢၤန့ၣ်ဒီး, ယွၤအိၣ်လၢပအိၣ်တခီလီၤ. ပမ့ၢ်အိၣ်လၢယွၤအိၣ်တခီ, ဒီးယွၤမ့ၢ်အိၣ်လၢပအိၣ်တခီန့ၣ်ဒီး, တၢ်ခဲလၢာ်ကဲထီၣ်အသးသ့ဝဲလီၤ. တၢ်ခဲလၢာ်ကမ့ၢ်တၢ်လၢတၢ်ပှဲၤလၢပဂီၢ်န့ၣ်လီၤ. ပမ့ၢ်ဟံးဃာ်ယွၤ, ယွၤမ့ၢ်အိၣ်လၢပအိၣ်တခီန့ၣ်, တၢ်ခဲလၢာ်ကဲထီၣ်အသးသ့ဝဲအဃိဒီး, ပဒိးန့ၢ်ဘၣ်ခရံာ်ဖိဟံၣ်မူၣ်ဃီဃၢၤသ့ဝဲအသိး, ပမၤတၢ်သးခုကစီၣ်ခီဖျိလၢ ပလီၣ်ဖျါထီၣ်ယွၤအတၢ်အဲၣ်, ယွၤအလၤကပီၤလၢပဟံၣ်ပူၤဃီပူၤသ့ဝဲဒၣ်န့ၣ်လီၤ. မ်ပကပာ်လုၢ်ပာ်ပှ့ၤ မိၢ်ပၢ်ဖံဖုအတၢ်ဟ့ၣ်သါပှၤ ပတၢ်န့ၢ်သါလၢအမ့ၢ်ယွၤန့ၣ်တက့ၢ်. မ်ပကပာ်ဒိၣ်ပာ်ကဲယွၤ, မ်ပကပာ်လုၢ်ပာ်ပှ့ၤယွၤ, မ်ပကဂၢၤဃာ်ပၢဃာ်ယွၤ, မ်ပကဟံးဃာ်ယွၤ ဂၢၢ်ဂၢၢ်ကျၢၤကျၢၤ, ဒ်သိးပကအိၣ်လၢယွၤအအိၣ်တခီ, ဒီးယွၤကအိၣ်လၢပအိၣ်တခီ, ဒီးပကသူၣ်ထီၣ်သကိးဘၣ် ခရံာ်ဖိဟံၣ်မူၣ်ဃီဃၢၤ, ဒီးမၤသကိးတၢ်သးခုကစီၣ်အဂီၢ်န့ၣ်တက့ၢ်. ခံတံၤမသ့း အဆၢဒိၣ် 1 အဆၢဖိ 13 တုၤလၢ 14 အပူၤ, တၢ်ကတိၤအဂ့ၤအဘၣ်လၢနနၢ်ဟူလၢယၤအံၤအဂ့ၢ်မိၢ်ပှၢ်န့ၣ်, ဟံးဃာ်အီၤလၢတၢ်နာ်, ဒီးတၢ်အဲၣ်တၢ်ကွံလၢယ့ၣ်ၡူးခရံာ်အပူၤတက့ၢ်. တၢ်အဂ့ၤတမံၤလၢတၢ်အါက့ၤလၢနစုပူၤန့ၣ်, ပၢၤအီၤလၢသးစီဆှံလၢအအိၣ်ဝဲဆိးဝဲလၢပပူၤအဃိန့ၣ်တက့ၢ်. ဂၢၢ်က့ၤပၢၤက့ၤပတၢ်န့ၢ်သါန့ၣ်တက့ၢ်. ဒီးခံဘီတဘီန့ၣ်မ့ၢ်ဝဲဒၣ်, ဂၢၢ်က့ၤပၢၤက့ၤတၢ်န့ၢ်သါအိၣ်ဒီးကလုၢ်တီ, ဂၢၢ်က့ၤပၢၤက့ၤတၢ်န့ၢ်သါအိၣ်ဒီးကလုၢ်တီ. ယဲၢ်မိၤၡ့အဆၢဒိၣ် 31 အဆၢဖိ 6, ပာ်ဆူၣ်နသးဒီးတံၤတဟီၣ်တက့ၢ်. ဘၣ်ယိၣ်တၢ်တဂ့ၤ, ဒီးပျံၤအီၤတဂ့ၤ. အဂ့ၢ်ဒ်အံၤ, ယွၤနကစၢ်မ့ၢ်ပှၤလၢအလဲၤတၢ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ယိၤၡူအဆၢဒိၣ် 1 အဆၢဖိ 9 အပူၤစ့ၢ်ကီး စံးဝဲလၢ, ယမၤလိာ်လံနၤတမ့ၢ်ဘၣ်ဧါ. ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. လံာ်စီဆှံခံဆၢအံၤ စံးဘၣ်ပှၤလၢ ယွၤတီဒီးပှၤလီၤ. ယွၤအိၣ်ဒီးပှၤလီၤ. လိၣ်ဒၣ်ပဝဲသ့ၣ်တခီ ပကတီဒီးယွၤ, ပကအိၣ်ဒီးယွၤန့ၣ်လီၤ. တဘျီဘျီန့ၣ် ပတၢ်အိၣ်မူလီၤဂာ်ဒ်သိး ဖိသၣ်ဖိလၢမိၢ်ပၢ်ဟံးဃာ်အီၤအစုန့ၣ် တအဲၣ်ဝဲဘၣ်, ဒီးတပျဲမိၢ်ပၢ်ဟံးဃာ်အစုဘၣ်ဒီး ထူးကွံာ်ဝဲအစုဒီးစံးဝဲ, ကလဲၤဒၣ်တၢ်တၢ်လီၤ, ကမၤဒၣ်တၢ်တၢ်လီၤအသိးန့ၣ်လီၤ. ပဟံးထီၣ်ကွံာ်ပစုလၢယွၤအတၢ်ဟံးဃာ်ပှၤ, ဒီးပမၤဖဲပသး, ပအိၣ်မူဖဲပသး, ပတတီဒီးယွၤဘၣ်န့ၣ်လီၤ. ပှၤကညီအတၢ်ကတိၤဒိတခီပာ်ဖျါဝဲ, နပာ်တ့ၢ်ယွၤ ယွၤအိၣ်သ့, ယွၤပာ်တ့ၢ်နၤနမဲာ်ဖ့န့ၣ်လီၤ. ပကအိၣ်ဒီးကလုၢ်တီလၢပကဂၢၢ်က့ၤပၢၤက့ၤတၢ်န့ၢ်သါန့ၣ်, တမ့ၢ်ပကဘၣ်ဂၢၢ်ဃာ်ပၢၤဃာ်အီၤထဲတစိၤတလီၢ်အဂီၢ်ဘၣ်. ပကဘၣ်အိၣ်ဒီးကလုၢ်တီလၢတၢ်ဂၢၢ်က့ၤပၢၤက့ၤတၢ်န့ၢ်သါ, လၢပသးသမူဒီတစိၤ, လၢတၢ်သးစူၤ, လၢတၢ်သးဆူၣ်, လၢတၢ်သးကျၢၤမူဆူ, လၢတၢ်ကျဲးစၢးနီၤနီၤအပူၤန့ၣ်လီၤ. မ်ပကတီဒီးယွၤ, ပကတီဒီးပဟံၣ်ဖိဃီဖိ, ပကတီဒီးယွၤအတၢ်သးခုကစီၣ်အတၢ်မၤ, လၢတၢ်ဂၢၢ်က့ၤပၢၤက့ၤပတၢ်န့ၢ်သါအဂီၢ်, ဒီးပကဟ့ၣ်သါဘၣ်တၢ်န့ၢ်သါအံၤ ဆူပဖိစိၤလံၤစိၤအဂီၢ်န့ၣ်တက့ၢ်. လီၣ်ဖျါအဆၢဒိၣ် 3 အဆၢဖိ 10 တုၤလၢ 11, အဂ့ၢ်ဒ်အံၤ, မ့ၢ်နဟံးဃာ်ယတၢ်ဝံသးစူၤအကလုၢ်ကထါဒီး, ယကဟံးဃာ်နၤလၢတၢ်လ့ပစီအနၣ်ရံၣ်လၢအကဟဲဘၣ်တ့ၢ်ဝဲ, ဒီးလ့ပစီပှၤအိၣ်သကုၤဆးဒးလၢဟီၣ်ခိၣ်ချၢန့ၣ်လီၤ. ယဟဲချ့ချ့လီၤ. ဒ်သိးပှၤသူတဟံးန့ၢ်နခိၣ်သလုးတဂ့ၤဒီး, ဟံးဃာ်တၢ်အိၣ်ဒီးနၤတက့ၢ်. ယကဟံးဃာ်နၤလၢတၢ်လ့ပစီအနၣ်ရံၣ်လၢအကဟဲဘၣ်တ့ၢ်ဝဲဒီး, လ့ပစီပှၤအိၣ်သကုၤဆးဒးလၢဟီၣ်ခိၣ်ချၢန့ၣ်လီၤ. ဂၢၢ်က့ၤပၢၤက့ၤပတၢ်န့ၢ်သါအိၣ်ဒီးကလုၢ်တီတက့ၢ်. ဒီးသၢဘီတဘီန့ၣ်မ့ၢ်ဝဲဒၣ်, ဂၢၢ်က့ၤပၢၤက့ၤတၢ်န့ၢ်သါအိၣ်ဒီးကလုၢ်တီ, ဒီးလဲၤဆူညါ. ဂၢၢ်က့ၤပၢၤက့ၤတၢ်န့ၢ်သါအိၣ်ဒီးကလုၢ်တီ, ဒီးလဲၤဆူညါ. ယၡါယၤအဆၢဒိၣ် 54 အဆၢဖိ 2 တုၤလၢ 3 စံးဝဲ, မၤလဲၢ်ထီၣ်နဒဲအလီၢ်, ဒီးနအိၣ်နဆိးအလီၢ်အယၣ်သဒၢတၢ်န့ၣ်, မၤထီထီၣ်အီၤတက့ၢ်. သးလီတၢ်တဂ့ၤ, မၤထီနပျံၤဒီးမၤခၢၣ်သနၢၣ်နတၢၣ်အဖိတက့ၢ်. တၢ်န့ၢ်သါလၢပမၤန့ၢ်တ့ၢ်လံန့ၣ် ပကဘၣ်ဂၢၢ်ဃာ်ပၢၤဃာ်အီၤ, အိၣ်ဒီးကလုၢ်တီ, ဒီးပကဘၣ်မၤအါထီၣ်အီၤလီၤ. ခရံာ်ဖိဟံၣ်မူၣ်ဃီပၢန့ၣ် ပကဘၣ်မၤဒိၣ်ထီၣ်ထီထီၣ်, ပကဘၣ်မၤထီထီၣ် မၤလဲၢ်ထီၣ်န့ၣ်လီၤ. တကးဒံးဘၣ်, တၢ်သးခုကစီၣ်တၢ်ဖံးတၢ်မၤလၢအအိၣ်လၢပစုပူၤ, လၢပကလီၣ်ဖျါထီၣ် ယွၤအလၤကပီၤ, ယွၤအတၢ်အဲၣ်အဂီၢ်စ့ၢ်ကီးန့ၣ်, ပကဘၣ်ဂုာ်ကျဲးစၢးစုာ်စုာ်လၢ ကဒိၣ်ထီၣ်ထီထီၣ် ကလဲၤထီၣ်လဲၤထီအဂီၢ်န့ၣ်လီၤ. ပကဘၣ်လဲၤလၢညါလီၤ. ပကဘၣ်လဲၤဒံးဆူညါန့ၣ်လီၤ. 2 မိၤၡ့အဆၢဒိၣ် 14 အဆၢဖိ 18 အပူၤန့ၣ်, ယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိ ဒ်သိးကလဲၤတၢ်ဆူညါတက့ၢ်. ယွၤစံးဘၣ်ပှၤလၢပကဘၣ်လဲၤတၢ်ဆူညါန့ၣ်လီၤ. ပလဲၤတၢ်ဆူညါမ့ၢ်လၢပတၢ်မုၢ်လၢ်အိၣ်အဃိန့ၣ်လီၤ. ပလဲၤတၢ်ဆူညါ မ့ၢ်လၢပမုၢ်လၢ်တၢ်သ့လၢပကမၤနၢၤတၢ်အဃိန့ၣ်လီၤ. ယိၤဟၣ်အဆၢဒိၣ် 16 အဆၢဖိ 33 အပူၤ ခရံာ်စံးဝဲ, ယစံးဘၣ်သုလၢတၢ်န့ၣ်တဖၣ်, ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးဖုတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. ပကစၢ်လၢပပၢ်အီၤတဂၤ, ယွၤလၢပဒိးန့ၢ်ဘၣ်အီၤလၢအမ့ၢ်တၢ်န့ၢ်သါတဂၤန့ၣ် မ့ၢ်ကစၢ်လၢအမၤနၢၤတၢ်န့ၣ်လီၤ. အဃိဒီး ပဝဲလၢပဒိးန့ၢ်ဘၣ်ယွၤ ဒ်အမ့ၢ်တၢ်န့ၢ်သါအသိးသ့ၣ်တဖၣ်န့ၣ် ပမ့ၢ်ပှၤမၤနၢၤတၢ်တဖၣ်စ့ၢ်ကီးန့ၣ်လီၤ. အဃိဒီး ဒ်သိးပကမ့ၢ်ပှၤမၤနၢၤတၢ်တဖၣ်အဂီၢ်န့ၣ် မ်ပကလဲၤဆူညါလၢတၢ်ဂၢၢ်က့ၤပၢၤက့ၤပတၢ်န့ၢ်သါအပူၤန့ၣ်တက့ၢ်. မ့ၢ်လၢပဒိးန့ၢ်ဘၣ်တၢ်န့ၢ်သါလၢအမ့ၢ်ယွၤအဃိန့ၣ်ဒီး ပအိၣ်ဒီးတၢ်မုၢ်လၢ်လၢပကမၤနၢၤတၢ်လၢပတၢ်အိၣ်မူအပူၤန့ၣ်လီၤ. မ်ပကမုၢ်လၢ်တၢ် ဒီးလဲၤသကိးဆူညါလၢတၢ်မၤနၢၤအဂီၢ် လၢတၢ်မၤနၢၤအပူၤန့ၣ်တက့ၢ်. ဂၢၢ်က့ၤပၢၤက့ၤတၢ်န့ၢ်သါ အိၣ်ဒီးကလုၢ်တီ ဒီးလဲၤဆူညါန့ၣ်တက့ၢ်. ပတၢ်န့ၢ်သါလၢပဒိးန့ၢ်ဘၣ်အီၤ ခီဖျိလၢမိၢ်ပၢ်ဖံဖုအတၢ်န့ၢ်သါ အတၢ်ဟ့ၣ်သါပှၤမ့ၢ်ဂ့ၤ, တၢ်န့ၢ်သါလၢပဂုာ်ကျဲးစၢးဃုထံၣ်န့ၢ်ဒၣ်လၢပနီၢ်ကစၢ်ဒၣ်ဝဲအဃိမ့ၢ်ဂ့ၤန့ၣ်, ဖဲလၢပဒိးန့ၢ်ဘၣ်တ့ၢ်လံအီၤန့ၣ် ပကဘၣ်ပာ်လုၢ်ပာ်ပှ့ၤအီၤ, ပကဘၣ်ဂၢၢ်က့ၤပၢၤက့ၤအီၤ အိၣ်ဒီးကလုၢ်တီ ဒီးပကဘၣ်လဲၤဆူညါန့ၣ်လီၤ. တမ့ၢ် ပမ့ၢ်တပာ်လုၢ်ပာ်ပှ့ၤအီၤ, ပမ့ၢ်တဂၢၢ်က့ၤပၢၤက့ၤအီၤလၢကလုၢ်တီဘၣ်ဒီး, ပမ့ၢ်တမၤအါထီၣ်အီၤန့ၣ်ဘၣ်ဒီး, ပတၢ်န့ၢ်သါအံၤ ကဆ့ၣ်လီၤစှၤလီၤဝဲ, ဒီးကလီၤမၢ်ကွံာ်န့ၢ်ဝဲဒၣ်လၢပတၢ်အိၣ်မူပူၤန့ၣ်လီၤ. ဒီးတၢ်န့ၢ်သါအံၤန့ၣ် လီၤမၢ်ကွံာ်ဝဲဒၣ်သ့လၢကျဲအါဘိစ့ၢ်ကီးန့ၣ်လီၤ. ပတၢ်န့ၢ်သါလီၤမၢ်ကွံာ်န့ၢ်ဘၣ်သ့ခီဖျိလၢ ပနီၢ်ကစၢ်ဒၣ်ဝဲ ပတပာ်လုၢ်ပာ်ပှ့ၤအီၤ, မ့ၢ်လၢပတပၢၤဃာ်အီၤဂ့ၤဂ့ၤအဃိမ့ၢ်ဂ့ၤ, မ့ၢ်လၢပတဒိကနၣ်ဒီးမၤထွဲတၢ်သိၣ်တၢ်သီတၢ်ဘျၢအဃိမ့ၢ်ဂ့ၤ, ဒီးခီဖျိလၢပှၤဂုၤပှၤဂၤသ့ၣ်တဖၣ် ဟဲဂုာ်ဆူၣ်မၤန့ၢ်တၢ်လၢပအိၣ်အဃိမ့ၢ်ဂ့ၤန့ၣ် ပတၢ်န့ၢ်သါသ့ၣ်တဖၣ် လီၤမၢ်ဝဲသ့န့ၣ်လီၤ. ဘၣ်ဆၣ်ဒီး စီၤပီလူးစံးဝဲ, တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. တုၤအံၤဆူညါ တၢ်တီတၢ်လိၤအခိၣ်သလုး လၢကစၢ်ပှၤစံၣ်ညီၣ်ကွီၢ်အတီအလိၤတဂၤ ကဟ့ၣ်လီၤယၤလၢမုၢ်နံၤန့ၣ် အိၣ်ပာ်လီၤအသးလၢယဂီၢ်, ဒီးထဲယၤတဂၤဧိၤတမ့ၢ်ဘၣ်, မ့ၢ်ကယဲၢ်ပှၤလၢအအဲၣ်ဒိးအတၢ်အိၣ်ဖျါခဲလၢာ်အဂီၢ်န့ၣ်လီၤ. မ်ပဝဲကိးဂၤ ပကဂၢၢ်က့ၤပၢၤက့ၤတၢ်န့ၢ်သါလၢအမ့ၢ်ယွၤ, ခရံာ်ဖိဟံၣ်မူၣ်ဃီဘၢ တၢ်သးခုကစီၣ်တၢ်ဖံးတၢ်မၤ, ဒီးပကဂၢၢ်က့ၤဘၢက့ၤအီၤ အိၣ်ဒီးကလုၢ်တီ, ပကဂၢၢ်က့ၤဘၢက့ၤအီၤ အိၣ်ဒီးကလုၢ်တီ, ဒီးလဲၤဆူညါန့ၣ်တက့ၢ်. မ်ပကပာ်လုၢ်ပာ်ပှ့ၤ, ပကဟံးဃာ်ဂၢၢ်ကျၢၤတၢ်န့ၢ်သါ, အိၣ်ဒီးတၢ်မုၢ်လၢ်, တုၤလၢပဒိးန့ၢ်ဘၣ်တၢ်မၤနၢၤတစုန့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ပှၤကိးဂၤ, ဒ်သိးပကနၢ်ပၢၢ်အါထီၣ်အကလုၢ်ကထါ, ဒီးပကမူအါထီၣ်လၢတၢ်ဘၣ်ယွၤအသးအပူၤန့ၣ်တက့ၢ်. ပကဃ့ဘါထုကဖၣ်. လၢပှဲၤဝဲဒီးတၢ်အဲၣ်တၢ်သးကညီၤ, လၢပှဲၤဒီးတၢ်ဂ့ၤခဲလၢာ်ကစၢ်ယွၤဧၢ, ပစံးဘျုးက့ၤကစၢ်သးဘိယွၤအဘျုးဖးဒိၣ်မးလၢပသးဒီဖျၢၣ်ညါန့ၣ်လီၤ. ဂ့ၤဒ်ကစၢ်မ့ၢ်ကစၢ်လၢအဲၣ်ပှၤအဆိၣ်ဂ့ၤပှၤဆှၢပှၤလဲၤတၢ်ဒီးပှၤလၢပသးသမူအတၢ်လဲၤပူၤ, ဒီးကစၢ်မ့ၢ်ကစၢ်ထဲတဂၤလၢကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤလၢပဂီၢ်, လၢနီၢ်ခိဒီးလၢသူၣ်လၢသးအဃိဒီး, ပစံးထီၣ်ပတြၢၤက့ၤကစၢ်သးဘိယွၤအဘျုးအဖှိၣ်လၢပသးဒီဖျၢၣ်ညါန့ၣ်လီၤ. ကစၢ်သးဘိယွၤလၢမူခိၣ်ဧၢ, ပစံးဘျုးက့ၤစ့ၢ်ကီးကစၢ်သးဘိယွၤအဘျုးအဖှိၣ်ဒိၣ်မး လၢဟီၣ်ခိၣ်မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဒီးဆီဒၣ်တၢ်အကတီၢ်ခဲအံၤန့ၣ် ပဘၣ်ကွၢ်ဆၢၣ်မဲာ်ဘၣ်ဒီးတၢ်ဆူးတၢ်ဆါလၢအမၤတံာ်တာ်ပှၤဟီၣ်ခိၣ်ဖိသ့ၣ်တဖၣ်, တၢ်ဆါသံသတြိာ်ဒၣ်လဲာ်န့ၣ်, ကစၢ်သးဘိယွၤလၢမူခိၣ်ဧၢ, နကလဲၤသဒၣ်ပှၤဘၣ်, နဟံးဃာ်ဒံးပှၤ, ဒီးနဆိၣ်ဂ့ၤဒံးပှၤ, ဒီးနဟ့ၣ်ခွဲးဟ့ၣ်ယာ်ဒံးပှၤ လၢပကမူဒီးမၤလၤမၤကပီၤဘၣ်ဒံးနၤအဃိဒီး ပစံးထီၣ်ပတြၢၤက့ၤနဘျုးနဖှိၣ်န့ၣ်လီၤ. လၢတၢ်ဆူးတၢ်ဆါမၤတံာ်တာ်ဟီၣ်ခိၣ်အံၤအဃိန့ၣ် ကတီၢ်ခဲအံၤန့ၣ် ပတန့ၢ်ခွဲးန့ၢ်ယာ်လၢပကလဲၤထီၣ်ဘူၣ်သကိးပါသကိးယွၤလၢသရိာ်စိမိၤမ့ၢ်ဂ့ၤ, ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်လၢပကဘၣ်မၤအီၤသ့ၣ်တဖၣ်စ့ၢ်ကီးန့ၣ် ပတန့ၢ်ခွဲးန့ၢ်ယာ်လၢပကမၤအီၤဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိဒီး ပထံၣ်လီၤဘၣ်ပသးဒီးပရ့လိာ်သကိးဘၣ်ပသး, ပဘူၣ်သကိးပါသကိးဘၣ်ယွၤခီဖျိမူဖးဖီပှၤကလုာ်အဃိန့ၣ်ဒီး ပစံးထီၣ်ပတြၢၤက့ၤကစၢ်သးဘိယွၤအဘျုးအဖှိၣ်ဒိၣ်မးလၢပသးဒီဖျၢၣ်ညါန့ၣ်လီၤ. ကစၢ်သးဘိယွၤလၢမူခိၣ် တနံၤညါအံၤန့ၣ် မ့ၢ်ဝဲဒၣ် ပှၤကညီဘျၢထံခဝ့ၡၢၣ်ပိာ်မုၣ်အမုၢ်နံၤန့ၣ်လီၤ. ဒီးလၢမုၢ်နံၤလီၤဆီအံၤန့ၣ် ကိးနံၤဒဲးန့ၣ် ပအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်လၢတၢ်အိၣ်ဖှိၣ်ပူၤလီၤ. သနာ်က့ဒီးတနံၤညါအံၤန့ၣ် ပတန့ၢ်ခွဲးန့ၢ်ယာ်ဘၣ်ဆၣ်သနာ်က့ဒီး ပစံးဘျုးက့ၤကစၢ်ယွၤလၢပအိၣ်ဒီးတၢ်ရဲၣ်တၢ်ကျဲၤ လၢပဘူၣ်သကိးပါသကိးယွၤခီဖျိမူဖးဖီအံၤအဃိန့ၣ်ဒီး ပစံးဘျုးက့ၤကစၢ်အဘျုးအဖှိၣ်န့ၣ်လီၤ. ပသးအိၣ်ဘါထုကဖၣ်လီၤလီၤဆီဆီလၢခဝ့ၡၢၣ်ပိာ်မုၣ်ဝဲၤကျိၤအတၢ်ဖံးတၢ်မၤသ့ၣ်တဖၣ်အဂီၢ်န့ၣ်လီၤ. ပစံးဘျုးက့ၤကစၢ်ယွၤလၢယွၤဆိၣ်ဂ့ၤခဝ့ၡၢၣ်ပိာ်မုၣ် အဝဲၤကျိၤအံၤန့ၣ်န့ၣ် စးထီၣ်လၢကဲထီၣ်ကရၢ ဒီးတုၤလၢအကတီၢ်အခဲအံၤန့ၣ်န့ၣ် ပမ့ၢ်ပှၤမၤသကိးတၢ်သ့ၣ်တဖၣ်လၢယွၤဆိၣ်ဂ့ၤပှၤအဃိန့ၣ်ဒီး ပလဲၤခီဖျိတနံၤအံၤန့ၣ် ပှဲၤထီၣ်ဝဲနံၣ် 100 လံန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်လၢပအိၣ်ဒီးမိၢ်ဖံသ့ၣ်တဖၣ် လၢအဝဲသ့ၣ်ဘၣ်ဟ့ၣ်လီၤတ့ၢ်အသးလၢနံၣ်အိၣ်လါအိၣ်သ့ၣ်တဖၣ်အပူၤ ဒီးတုၤလၢဆၢကတီၢ်ခဲအံၤစ့ၢ်ကီးန့ၣ် ပဝဲဒၣ်သ့ၣ်တဖၣ် ပန့ၢ်ခွဲးန့ၢ်ယာ်လၢပကမၤသကိးဒံးတၢ် ဒီးပနာ်လၢကစၢ်ယွၤကဆှၢဒံးပှၤနံၣ် 100 ဒီးဆူမဲာ်ညါကပှဲၤဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်လီၤ. ကစၢ်သးဘိယွၤဧၢ, ပသးအိၣ်ဘါထုကဖၣ်လၢခဝ့ၡၢၣ်ပိာ်မုၣ်ဝဲၤကျိၤတၢ်ဖံးတၢ်မၤသ့ၣ်တဖၣ်အဂီၢ်န့ၣ်လီၤ. ယွၤကဆိၣ်ဂ့ၤက့ၤဘၣ် ပခဝ့ၡၢၣ်ပိာ်မုၣ်ဝဲၤကျိၤအံၤ ပအိၣ်ဒီး ပဘၢဆူတၢ်ကမံးတံာ် ခိၣ်နၢ်သ့ၣ်တဖၣ်, ဒီးပအိၣ်ဒီးပကရၢ ပှၤပၢၤလီၢ်ဆ့ၣ်နီၤမ့ၢ်ဂ့ၤ, ပဝဲၤကျိၤပှၤပၢၤလီၢ်ဆ့ၣ်နီၤမ့ၢ်ဂ့ၤ, ပဝဲၤကျိၤပှၤနဲၣ်တၢ်သ့ၣ်တဖၣ်မ့ၢ်ဂ့ၤ, ဒီးဒ်အသိးပအိၣ်ဒီးပဝဲၤကျိၤပှၤမၤသကိးတၢ်သ့ၣ်တဖၣ်, ဒီးပအိၣ်ဒီးပကမံးတံာ်ခိၣ်နၢ်သ့ၣ်တဖၣ်, ပအိၣ်ဒီးပမိၢ်သ့ၣ်တဖၣ်လၢဟ့ၣ်ကူၣ်ပှၤသ့ၣ်တဖၣ်, ကစၢ်သးဘိယွၤဧၢ, နဆိၣ်ဂ့ၤတ့ၢ်လံပတၢ်ဖံးတၢ်မၤအံၤအဃိန့ၣ်ဒီး ပနာ်လၢနကဆိၣ်ဂ့ၤဒံးပှၤဆူမဲာ်ညါ, ဒီးတၢ်ဖံးတၢ်မၤသ့ၣ်တဖၣ်ကမူထီၣ်ဂဲၤထီၣ်လဲၤထီၣ်လဲၤထီၣ်ဝဲန့ၣ်လီၤ. ကစၢ်သးဘိယွၤဧၢ, ပဘါထုကဖၣ်လၢပခိၣ်ပနၢ်သ့ၣ်တဖၣ်အဂီၢ်လီၤ. ယွၤကဆိၣ်ဂ့ၤက့ၤဘၣ်ပပှၤနဲၣ်တၢ်သ့ၣ်တဖၣ်, ဟ့ၣ်ဘၣ်အီၤသ့ၣ်တၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်အသိးပှၤလၢအမၤသကိးတၢ်လၢဝဲၤလီၢ်ကိးဂၤဒဲး, လၢအလီၢ်အကျဲသနၢၣ်ဒၣ်ဝဲ မူဒါခိၣ်သ့ၣ်တဖၣ်မ့ၢ်ဂ့ၤ, ဒီးပှၤမၤသကိးတၢ်ကိးဂၤဒဲး ယွၤကဆိၣ်ဂ့ၤက့ၤ, ဒီးကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်မၤသကိးတၢ်ကူၣ်သ့ခဲလၢာ်ကစၢ်ယွၤအဃိန့ၣ်လီၤ. ခဝ့ၡၢၣ်ပိာ်မုၣ်ဝဲၤကျိၤအံၤတၢ်ဖံးတၢ်မၤကမူထီၣ်ဂဲၤထီၣ်ဒိၣ်ထီၣ်ထီထီၣ်ဝဲန့ၣ် မၤစၢၤက့ၤန့ၣ်တက့ၢ်. ဒီးဒ်န့ၣ်အသိးကစၢ်သးဘိယွၤဧၢ, ပဘါထုကဖၣ် လၢပတၢ်ရဲၣ်တၢ်ကျဲၤသ့ၣ်တဖၣ်အဂီၢ်န့ၣ်လီၤ. ပအိၣ်ဒီးတၢ်မၤလိတၢ်ရဲၣ်တၢ်ကျဲၤမ့ၢ်ဂ့ၤ, ပအိၣ်ဒီးတၢ်ဂုၤထီၣ်ပသီထီၣ်တၢ်ရဲၣ်တၢ်ကျဲၤမ့ၢ်ဂ့ၤ, ပအိၣ်ဒီးတၢ်ထုးထီၣ်ရၤလီၤလံာ်တၢ်ရဲၣ်တၢ်ကျဲၤမ့ၢ်ဂ့ၤ, ပဃ့လၢယွၤကဆိၣ်ဂ့ၤက့ၤဘၣ်, ဒီးပအိၣ်ဒီးပတၢ်ရဲၣ်တၢ်ကျဲၤမူဒါခိၣ်သ့ၣ်တဖၣ်လၢသုကျဲကတဲာ်ကတီၤတၢ်ခဲလၢာ်ခဲဆ့, ကလဲၤအသးလၢဂ့ၢ်ဝီဘၣ်ဘျီးဘၣ်ဒါဘၣ်လီၢ်ဘၣ်စးဝဲ ဒ်နဆိၣ်ဂ့ၤတ့ၢ်လံအသိးန့ၣ် ဆူမဲာ်ညါစ့ၢ်ကီးန့ၣ် တၢ်ဒိၣ်ထီၣ်ထီထီၣ်ကအိၣ်ဝဲန့ၣ် မ့ၢ်တၢ်ဃ့သကွံာ်ညါကစၢ်သးဘိယွၤန့ၣ်လီၤ. ဒီးဒ်န့ၣ်အသိး ပခဝ့ၡၢၣ်ပိာ်မုၣ်ဝဲၤကျိၤအံၤန့ၣ် ပအိၣ်ဒီးတၢ်ကဟုကယာ်ပဖိမုၣ်ဖိမၢၤသ့ၣ်တဖၣ် လၢမ့ၢ်တဲလိာ်တၢ်ခုကယာ်အလီၢ်ခၢၣ်သးန့ၣ်လီၤ. ပဃ့လၢယွၤကဆိၣ်ဂ့ၤက့ၤဘၣ် ပှၤလၢအဘၣ်မူဘၣ်ဒါသ့ၣ်တဖၣ် လၢတၢ်ဖံးတၢ်မၤတမံၤအပူၤန့ၣ် ကစၢ်ယွၤကဆိၣ်ဂ့ၤဝဲသ့ၣ် ဟ့ၣ်ဂံၢ်ဟ့ၣ်ဘါဝဲသ့ၣ် တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဂ့ၤနာ်သက့ဒီး လဲၤခီဖျိကန့ၢ်ကသ့လၢယွၤအဂံၢ်ဘါ, ဒီးယွၤကဆိၣ်ဂ့ၤက့ၤဘၣ် ဖိမုၣ်သ့ၣ်တဖၣ်လၢဟဲဒီးအိၣ်ကိးဂၤဒဲး, အဝဲသ့ၣ်တဖၣ်ဟဲဒီးမၤဒိးန့ၢ်တၢ် ဟဲဒီးအိၣ်ကဒု, ဒီးအဝဲသ့ၣ်တဖၣ်န့ၣ် ဟဲလၢတၢ်ကဟုကယာ်အီၤအဂီၢ် ဒီးပဃ့လၢယွၤကဆိၣ်ဂ့ၤက့ၤဘၣ်ဖိမုၣ်သ့ၣ်တဖၣ်အံၤ, ဒီးအကတီၢ်မ့ၢ်ဘၣ်ဒီး အဝဲသ့ၣ်တဖၣ်ဆၢထၢၣ်လၢအခီၣ်ကန့ၢ်ကသ့, ကမ့ၢ်ပှၤသ့ၣ်တဖၣ်လၢအနာ်န့ၢ်လီၤက့ၤအသး ပှဲၤက့ၤဒီးတၢ်ဂံၢ်တၢ်ဘါလၢနီၢ်ခိလၢသူၣ်လၢသး ဒိၣ်ထီၣ်ထီထီၣ်လၢအဝဲသ့ၣ်တဖၣ်အတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါဘါထုကဖၣ်အဝဲသ့ၣ်တဖၣ်အဂီၢ် ဒီးပတၢ်ဖံးတၢ်မၤတမံၤန့ၣ်လီၤ. ဆိၣ်ဂ့ၤက့ၤကမံးတံာ်ခိၣ်နၢ်သ့ၣ်တဖၣ်, ဒီးဆိၣ်ဂ့ၤက့ၤတၢ်ရဲၣ်တၢ်ကျဲၤသ့ၣ်တဖၣ်ခဲလၢာ်ခဲဆ့လၢပမၤအီၤ, ခီဖျိလၢပကဟုကယာ်ဖိမုၣ်ဖိမၢၤသ့ၣ်တဖၣ်အံၤန့ၣ်တက့ၢ်. ဒီးဒ်န့ၣ်အသိး ပဘါထုကဖၣ်စ့ၢ်ကီးလၢပစ့အိၣ်ခဲ ပကွၢ်ထွဲဖံဖံလီၢ်ခၢၣ်သးစ့ၢ်ကီးန့ၣ်လီၤ. လၢတၢ်ကွၢ်ထွဲဖံဖံသးပှၢ်သ့ၣ်တဖၣ်အံၤစ့ၢ်ကီးန့ၣ် ကစၢ်ယွၤကဆိၣ်ဂ့ၤက့ၤပှၤလၢအမၤသကိးတၢ်ကိးဂၤဒဲး, ယွၤကအိၣ်ဒီးအဝဲသ့ၣ်, ယွၤကဟ့ၣ်ဂံၢ်ဟ့ၣ်ဘါဝဲသ့ၣ်, ဒီးပဖံသ့ၣ်တဖၣ်ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, ခီဖျိလၢအဝဲသ့ၣ်ဟဲဒီးအိၣ်ဘှံးအိၣ်သါ အိၣ်ဘၣ်ဝဲဖဲအံၤအဃိန့ၣ်ဒီး ကမ့ၢ်ဒၣ်ဝဲတၢ်ဆိၣ်ဂ့ၤအဒိၣ်အါလၢအဝဲသ့ၣ်တဖၣ်အဂီၢ်, ပဒိးန့ၢ်ဘၣ်တၢ်သူၣ်ခုသးခု တၢ်မံသူၣ်မံသး ခီဖျိလၢပတၢ်ဖံးတၢ်မၤတမံၤအံၤအဃိန့ၣ် မ့ၢ်ပတၢ်ဃ့သကဲးပတၢ်နာ်န့ၣ်လီၤ. အိၣ်စ့ၢ်ကီးဒီးကမံးတံာ်ခိၣ်နၢ်သ့ၣ်တဖၣ်, အိၣ်စ့ၢ်ကီးဒီးပှၤမၤသကိးတၢ်သ့ၣ်တဖၣ်, ပှၤလၢအဆီၣ်ထွဲသ့ၣ်တဖၣ်ခဲလၢာ် ယွၤကလုၢ်လီၤက့ၤဘၣ်တၢ်ဆိၣ်ဂ့ၤဆိၣ်ဝါအဒိၣ်အါန့ၣ်တက့ၢ်. ဒီးဒ်န့ၣ်အသိးကစၢ်သးဘိယွၤဧၢ, ပဃ့ဆၢပိာ်မုၣ်ဝဲၤကျိၤပအိၣ်စ့ၢ်ကီးဒီးပတၢ်မၢလီၢ်ခံခါန့ၣ်လီၤ. တၢ်မၢလီၢ်လၢသဲကုၢ်မ့ၢ်ဂ့ၤ, တၢ်မၢလီၢ်လၢမ့ၢ်ကၣ်မ့ၢ်ဂ့ၤ, ယွၤကဆိၣ်ဂ့ၤက့ၤဘၣ်န့ၣ်တက့ၢ်. အိၣ်ဒီးတၢ်မၢဖိသ့ၣ်တဖၣ်, အိၣ်စ့ၢ်ကီးဒီးပှၤမၤသကိးတၢ်သ့ၣ်တဖၣ်, ကစၢ်ယွၤကဆိၣ်ဂ့ၤက့ၤဘၣ်, ဒီးပတၢ်ဖံးတၢ်မၤအံၤန့ၣ် ကမူထီၣ်ဂဲၤထီၣ်ဒိၣ်ထီၣ်ထီထီၣ်ဝဲ, ဒီးတၢ်မၢလီၢ်အံၤန့ၣ် ကကဲထီၣ်ဒိၣ်ထီၣ်ဒိၣ်ထီၣ်ထီထီၣ်ဝဲဒၣ်လဲာ်လၢကမ့ၢ်က့ၤ ကဲထီၣ်တၢ်အိၣ်ဖှိၣ် မ့ၢ်ပတၢ်ဃ့သကဲးပတၢ်နာ် လၢနကဆိၣ်ဂ့ၤက့ၤဘၣ်ဝဲဒၣ်ပိာ်မုၣ်ဝဲၤကျိၤ ပတၢ်သးခုကစီၣ်တၢ်ဖံးတၢ်မၤအံၤစ့ၢ်ကီးန့ၣ်လီၤ. ပစံးဘျုးက့ၤကစၢ်ယွၤအဒိၣ်အါ လၢကစၢ်ယွၤအဘျုးအဖှိၣ်အဃိဒီး ပဘှီထီၣ်ဘၣ် ပခဝ့ၡၢၣ်ပိာ်မုၣ်ဝဲၤကျိၤ တၢ်သူၣ်ထီၣ်လၢမ့ၢ်တၢ်သ့ၣ်နီၣ်ထီၣ် ပ 2100 အတၢ်စံးဘျုးန့ၣ်လီၤ. အဃိဒီးကစၢ်သးဘိယွၤလၢမူခိၣ် ပစံးဘျုးက့ၤနၤ ပအိၣ်ဒီးပတံၤပသကိးသ့ၣ်တဖၣ်လၢသူၣ်အိၣ်သးအိၣ်ဆီၣ်ထွဲပှၤဒီးပမၤသကိးဘၣ်တၢ် အဃိန့ၣ်ဒီး ပတၢ်သူၣ်ထီၣ်ဝဲအံၤန့ၣ် ကဲထီၣ်ဝဲဒီး ပဘှီထီၣ်အီၤဝံၤလံအဃိဒီး ပစံးဘျုးက့ၤနၤဒိၣ်မးလၢပသးဒီဖျၢၣ်ညါ လၢနမၤတၢ်အဒိၣ်နမၤတၢ်လီၤလးလၢပဂီၢ်အဃိန့ၣ်လီၤ. အိၣ်ဒီးတၢ်ရဲၣ်တၢ်ကျဲၤလၢပကပာ်စီဆှံတၢ်သူၣ်ထီၣ်အံၤဖဲလါအ့ဖြ့ၣ်အပူၤဘၣ်ဆၣ်သနာ်က့ဒီး မ့ၢ်လၢတၢ်အိၣ်သးအဖီခိၣ် ပတန့ၢ်ခွဲးန့ၢ်ယၤဒံးဘၣ်. ဒီးပနာ်သပှၢ်ကတၢၢ်လၢကစၢ်ယွၤကဟ့ၣ်ခွဲးဟ့ၣ်ယာ်ပှၤလၢပကအိၣ်ဒီးမုၢ်နံၤမုၢ်သီ လၢအဃံဝဲလၤဝဲလၢပကစံးထီၣ်ပတြၢၤဘၣ်ကစၢ်ယွၤအမံၤဒီး ကပာ်စီဆှံဘၣ်က့ၤပတၢ်သူၣ်ထီၣ်အံၤန့ၣ် မ့ၢ်ပတၢ်ဃ့သကဲးပတၢ်နာ်န့ၣ်လီၤ. ဒီးတနံၤအံၤန့ၣ် ဒ်ပချုးန့ၢ် 2100 အသိးန့ၣ် ပအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤဖးဒိၣ် လၢပအိၣ်ဒီးတၢ်စံးထီၣ်ပတြၢၤက့ၤကစၢ်ယွၤ လၢပပိာ်မုၣ်ပတၢ်ဖံးတၢ်မၤ ပိာ်မုၣ်တၢ်ကရၢကရိအံၤန့ၣ် ပှဲၤထီၣ်ဝဲဒၣ်အနံၣ် 100 အဃိန့ၣ်ဒီး အိၣ်ဒီး Jubilee တၢ်ရဲၣ်တၢ်ကျဲၤလၢပကသုးကျဲၤမၤအီၤ လၢခဝ့ၡၢၣ်အကတီၢ် ဖဲကလီၤဘၣ်ဝဲဒၣ်လၢကီၢ်ဒဝဲၢ်ဝ့ၢ်တၢ်အဲၣ်န့ၣ်လီၤ. ကစၢ်သးဘိယွၤလၢမူခိၣ် ပသုးကျဲၤပာ်စၢၤတ့ၢ်လံတၢ်လီၤ. ဘၣ်ဆၣ်သနာ်က့ဒီး မ့တမ့ၢ်လၢကစၢ်ယွၤအတၢ်ဆိၣ်ဂ့ၤန့ၣ် ပဃ့ကညးလၢကစၢ်ယွၤကမၤစၢၤပှၤလီၤ. မ့တမ့ၢ်လၢကစၢ်အတၢ်ဆိၣ်ဂ့ၤဆိၣ်ဝါဒီးကစၢ်တၢ်ဟ့ၣ်ခွဲးဟ့ၣ်ယာ်န့ၣ် ပတၢ်ဖံးတၢ်မၤသ့ၣ်တဖၣ်အံၤကဲထီၣ်ဝဲတသ့ဘၣ်အဃိဒီး ပဃ့ကညးနၤ လၢနကကတဲာ်ကတီၤက့ၤတၢ်အဂ့ၤကတၢၢ် ဒီးဒ်ဆၢကတီၢ် တၢ်သ့ၣ်ဆၢဖးကတီၢ်အိၣ်ဝဲဒၣ်အသိးန့ၣ် ပကမၤဘၣ်အီၤအိၣ်ဒီးတၢ်စံးထီၣ်ပတြၢၤက့ၤကစၢ်ယွၤ လၢတၢ်သ့ၣ်နီၣ်ထီၣ်ကစၢ်ယွၤအတၢ်မၤဂ့ၤဘၣ်ပှၤ လၢနံၣ်အိၣ်လါအိၣ်သ့ၣ်တဖၣ်အပူၤ နံၣ် 100 Jubilee တၢ်ရဲၣ်တၢ်ကျဲၤခဲလၢာ်န့ၣ် ကလဲၤသးလၢအဂ့ၢ်အဝီ မ့ၢ်ပတၢ်ဃ့သကဲးပတၢ်နာ်ကစၢ်သးဘိယွၤန့ၣ်လီၤ. အိၣ်ဒီးပတၢ်သုးတၢ်ကျဲၤသ့ၣ်တဖၣ်ဒီးပသုးကျဲၤလီၤ. မ့တမ့ၢ်လၢကစၢ်ယွၤဆိၣ်ဂ့ၤပမၤတသ့ဘၣ်အဃိဒီး ပဃ့လၢယွၤကဆိၣ်ဂ့ၤက့ၤပဝဲကိးဂၤဒဲး အိၣ်ဒီးမူဒါလၢအဘၣ်အလီၤဘၣ်ပှၤသ့ၣ်တဖၣ်လၢပကမၤအီၤန့ၣ် ကစၢ်ယွၤကဒုးမၤပှၤ ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်စံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ် ဟ့ၣ်ခီဟ့ၣ်နီၤက့ၤ ဖိစိၤလံၤစိၤလၢတၢ်ဂ့ၤ ကစၢ်ယွၤဧၢ သိၣ်လိဆိၣ်ဂ့ၤက့ၤဘၣ်ပှၤ မၤစၢၤဘၣ်ပှၤ မ့ၢ်ပတၢ်ဃ့သကဲးပတၢ်နာ်န့ၣ်လီၤ. ကစၢ်သးဘိယွၤဧၢ ပဝဲၤကျိၤအံၤန့ၣ် ပမၤသကိးစ့ၢ်ကီးဒၣ်ဒီးပခဝ့ၡၢၣ်ခိၣ်နၢ်သ့ၣ်တဖၣ် ဒီးပခဝ့ၡၢၣ် ဝဲၤကျိၤအုၣ်ဂၤသ့ၣ်တဖၣ် ခိၣ်နၢ်သ့ၣ်တဖၣ်လီၤ. ပဃ့လၢကစၢ်ယွၤကဆိၣ်ဂ့ၤက့ၤပတၢ်ဘၣ်ထွဲသ့ၣ်တဖၣ် ကမ့ၢ်တၢ်လၢအမုာ်ဝဲဂ့ၤဝဲ, ဒီးပကမၤသကိးဒံးတၢ်အိၣ်ဒီးတၢ်သးတဖျၢၣ်ဃီလၢတၢ်လဲၤထီၣ်လဲၤထီအဂီၢ်န့ၣ် ဆိၣ်ဂ့ၤက့ၤဘၣ်ပှၤတက့ၢ်. ဒီးလီၤဆီဒၣ်တၢ်ပမၤသကိးတၢ်ဒီးပကီၢ်သ့ၣ်တဖၣ်လီၤ. ပကီၢ်ပိာ်မုၣ်ဝဲၤကျိၤ ပိာ်မုၣ်ကရၢ ပအိၣ်ဒီးပခိၣ်ပနၢ်သ့ၣ်တဖၣ် လၢအမၤသကိးတၢ်ဒီးပှၤလၢပဝဲၤကျိၤအံၤ မ့တမ့ၢ်လၢအဝဲသ့ၣ်တဖၣ်န့ၣ် ပမၤတၢ်တသ့ဘၣ်. အဝဲသ့ၣ်မ့ၢ်ပပျိၢ်ဃံလီၤ. ပဃ့လၢယွၤကဆိၣ်ဂ့ၤပခိၣ်ပနၢ်သ့ၣ်တဖၣ်အံၤကိးဂၤဒဲး ကီၢ်တကီၢ်ဘၣ်တကီၢ် ပပိာ်မုၣ်ကရၢ ပိာ်မုၣ်ဝဲၤကျိၤသ့ၣ်တဖၣ်, ဒီးယွၤကဆိၣ်ဂ့ၤက့ၤတၢ်အိၣ်ဖှိၣ်ကိးဖုဒဲးလၢအိၣ်ဒီးပိာ်မုၣ်ကရၢ ပိာ်မုၣ်ဝဲၤကျိၤ ယွၤကဆိၣ်ဂ့ၤက့ၤပိာ်မုၣ်ပိာ်မၢၤကိးဂၤဒဲး ပိာ်မုၣ်ပိာ်မၢၤ သူၣ်က့သးပှၢ်မ့ၢ်ဂ့ၤ သူၣ်စၢ်သးဘီၣ်မ့ၢ်ဂ့ၤ ပတလၢဖိဒံဖိသၣ်ဒၣ်လဲာ်န့ၣ် ယွၤကဆိၣ်ဂ့ၤက့ၤဘၣ်ပှၤ, ဒီးတနံၤညါအံၤ ပမုၢ်နံၤအံၤန့ၣ် ကမ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါက့ၤပှၤလၢ ပကမူဒီးမၤလၤမၤကပီၤဒံးကစၢ် လၢပတၢ်အိၣ်မူဆူမဲာ်ညါ, တၢ်ကစီၣ်လၢအဘၣ်ထွဲလၢပနၢ်ဟူန့ၣ် ကမ့ၢ်ဒၣ်ဝဲတၢ်ဂံၢ်တၢ်ဘါအဒိၣ်အါလၢပဂီၢ်, ကသ့ဂၢၢ်က့ၤပၢၤက့ၤပတၢ်န့ၢ်သါသ့ၣ်တဖၣ်, ဒီးအိၣ်မူအဂ့ၤကတၢၢ်လၢကစၢ်ယွၤအလၤကပီၤဆူမဲာ်ညါန့ၣ်န့ၣ် သိၣ်လိဆိၣ်ဂ့ၤက့ၤဘၣ်ပှၤန့ၣ်တက့ၢ်. ကစၢ်သးဘိယွၤလၢမူခိၣ် ပဘါထုကဖၣ်လီၤလီၤဆီဆီ ဒီးကတီၢ်ခဲအံၤန့ၣ် ပသ့ၣ်နီၣ်ဘၣ် ဟီၣ်ခိၣ်အတၢ်ကွၢ်ဆၢၣ်မဲာ် လၢအမ့ၢ်တၢ်ဆူးတၢ်ဆါတမံၤမံၤ လၢဟီၣ်ခိၣ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲအဃိန့ၣ်လီၤ. လၢတၢ်ဆါတမံၤအဃိန့ၣ် တၢ်လၢကဘၣ်လဲၤထီၣ်လဲၤထီဒီးလဲၤက့ၤအသးလၢအဂ့ၢ်အဝီန့ၣ် ကစၢ်ယွၤဧၢ ပလိၣ်ဘၣ်ဒံးကစၢ်အတၢ်မၤစၢၤပှၤန့ၣ်လီၤ. ကၠိကီၢ်အိၣ်သ့ၣ်တဖၣ် ကဘၣ်ထီၣ်ဘၣ်ဘံၣ်ဘၣ်လီၤဘၣ်စးအဂီၢ်မ့ၢ်ဂ့ၤ, တၢ်ဖံးတၢ်မၤသ့ၣ်တဖၣ်လၢပမၤအီၤသ့ၣ်တဖၣ်န့ၣ် ကလဲၤက့ၤအသးလၢအဂ့ၢ်အဝီတခါဘၣ်တခါအဂီၢ်မ့ၢ်ဂ့ၤ, တၢ်လဲၤတၢ်က့ၤသ့ၣ်တဖၣ်စ့ၢ်ကီးန့ၣ် ကလဲၤက့ၤအသးလၢအဂ့ၢ်အဝီမ့ၢ်ဂ့ၤန့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤပှၤလီၤ. ပဃ့လၢကစၢ်ကကတဲာ်ကတီၤက့ၤတၢ်ဆိၣ်ဂ့ၤဒီးတၢ်ဆူးတၢ်ဆါတမံၤန့ၣ် ကဒ့ကွံာ်ဒ့ဖျိးကွံာ်ဝဲဒၣ် လၢပှၤကစၢ်ယွၤဖိကစၢ်ယ့ၣ်ၡူးခရံာ်လၢပှၤတၢ်စိတၢ်ကမီၤတဂၤအမံၤ, ဒီးပှၤဟီၣ်ခိၣ်ဖိသ့ၣ်တဖၣ် ကအိၣ်က့ၤဘၣ်ဒီးတၢ်အိၣ်ဆူၣ်အိၣ်ချ့ကစၢ်ယွၤဧၢ, မ့ၢ်ပတၢ်ဃ့သဘံၣ်သဘုၣ်နၤန့ၣ်လီၤ. ဆိၣ်ဂ့ၤက့ၤထံကီၢ်ခိၣ်နၢ်သ့ၣ်တဖၣ် လၢအသုးတၢ်ကျဲၤတၢ်, ပှၤလၢအအိၣ်ဒီးမူဒါသ့ၣ်တဖၣ်လၢတၢ်အိၣ်ဆူၣ်အိၣ်ချ့အဂီၢ်လၢအသုးတၢ်ကျဲၤတၢ်, ကစၢ်ယွၤကဟ့ၣ်အီၤသ့ၣ်တၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်လၢလၢပှဲၤပှဲၤအဃိန့ၣ်ဒီး ကစၢ်ယွၤဧၢ, တၢ်ကီတၢ်ခဲတမံၤလၢပထံၣ်ဘၣ်ဝဲအံၤန့ၣ်န့ၣ် ပလဲၤခီဖျိကန့ၢ်ကသ့ လၢကစၢ်ယွၤအစိကမီၤကစၢ်ယွၤအဂံၢ်ဘါန့ၣ် မ့ၢ်ပတၢ်ဃ့သဘံၣ်ညါကစၢ်သးဘိယွၤန့ၣ်လီၤ. ကစၢ်သးဘိယွၤဧၢ, ကတီၢ်ခဲအံၤန့ၣ် လၢတၢ်မၤအသးဒ်အံၤအဃိန့ၣ် ပတၢ်အိၣ်ဖှိၣ်သ့ၣ်တဖၣ် ပတန့ၢ်ခွဲးန့ၢ်ယာ်လၢပကဟဲထီၣ်သရိာ်စိမိၤဘၣ်. ဘၣ်ဆၣ်သနာ်က့ဒီး ပအိၣ်ဒီးတၢ်ကစီၣ်သ့ၣ်တဖၣ်လၢဘၣ်တၢ်ရၤလီၤအီၤတနွံဘၣ်တနွံန့ၣ် ပကဒိကနၣ်မၤထွဲအခံဒီးပကအိၣ်မူထွဲအခံန့ၣ် သိၣ်လိဆိၣ်ဂ့ၤက့ၤဘၣ်ပှၤန့ၣ်တက့ၢ်. ဒီးကစၢ်ယွၤကဟ့ၣ်က့ၤစ့ၢ်ကီးပှၤတၢ်ခွဲးယာ်လၢအဆိအချ့ လၢပကန့ၢ်က့ၤတၢ်ခွဲးယာ်လၢပကထီၣ်ဘၣ်က့ၤသရိာ်စိမိၤ, ပကရ့လိာ်မုာ်လိာ်သကိးဘၣ်က့ၤပသး ကဒဲကဒဲမ့ၢ်ဂ့ၤ, ပကရ့လိာ်မုာ်လိာ်သကိးပသးဒီးကစၢ်ယွၤ, ဒီးဒိကနၣ်ကစၢ်ယွၤအကလုၢ်ကထါ ဒီးတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်လၢပမၤအီၤ ကမူထီၣ်ဂဲၤထီၣ်ဒိၣ်ထီၣ်ထီထီၣ်ဝဲန့ၣ် ကစၢ်ယွၤဧၢ, မ့ၢ်ပတၢ်ဃ့သဘံၣ်ညါနၤန့ၣ်လီၤ. လၢတၢ်အိၣ်မူတၢ်ကွၢ်ဆၢၣ်မဲာ်အဃိန့ၣ် ကစၢ်ယွၤကတိၤတၢ်ဒီးပှၤဒ်လဲၣ်စ့ၢ်ကီးန့ၣ် ကစၢ်ယွၤဧၢ, ဒုးနၢ်ဟူက့ၤပှၤ, ဒီးပကမ့ၢ်ကစၢ်အဖိသ့ၣ်တဖၣ်လၢဒိကနၣ်မၤထွဲကစၢ်ယွၤအကလုၢ်ကထါ, ကစၢ်ယွၤအတၢ်ကတိၤကသွံတၢ်ဒီးပှၤအံၤန့ၣ် ကမ့ၢ်တၢ်လၢအဆဲးဖျိက့ၤပသးဒီးပကအိၣ်မူက့ၤလၢကစၢ်ယွၤအလၤကပီၤကသ့န့ၣ် ကစၢ်ယွၤဧၢ, သိၣ်လိဆိၣ်ဂ့ၤက့ၤဘၣ်ပှၤတက့ၢ်. ပဘါထုကဖၣ်ဆၢဂ့ၤဆၢဝါလၢပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်, ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ပှၤဘၣ်ကီဘၣ်ခဲသ့ၣ်တဖၣ်, ပှၤလၢအဘၣ်တၢ်စၢဃာ်အီၤလၢတၢ်ဂ့ၢ်ကလုာ်ကလုာ်သ့ၣ်တဖၣ်, ယွၤကဆိၣ်ဂ့ၤက့ၤဝဲသ့ၣ်ကိးဂၤဒဲး မ့ၢ်တၢ်ဃ့သဘံၣ်ညါနၤန့ၣ်လီၤ. ကစၢ်သးဘိယွၤလၢမူခိၣ် ပဃ့တၢ်တလၢတပှဲၤဘၣ်. တၢ်လၢအလိၣ်သ့ၣ်တဖၣ်န့ၣ် ကစၢ်ယွၤထံၣ်သ့ၣ်ညါအသိးန့ၣ် ကစၢ်ယွၤကမၤလၢမၤပှဲၤက့ၤ, ဒီးဆိၣ်ဂ့ၤက့ၤပှၤကိးဂၤဒဲး, ခရံာ်ဖိၣ်နၢ်သ့ၣ်တဖၣ်ဒီးခရံာ်ဖိလံၤကိးဂၤဒဲး, ပကအိၣ်မူသကိးလၢတၢ်နာ်ကစၢ်ယွၤလၢလၢပှဲၤပှဲၤ, ဒ်ပအိၣ်ဒီးပဘျၢထံခရံာ်ဖိတၢ်စူၢ်တၢ်နာ်အသိးန့ၣ် ပကဟံးဃာ်ဂၢၢ်ကျၢၤအီၤ, ဒီးပကဆၢထၢၣ်ဒံးကရၢတဖု လၢအအိၣ်ဒီးမံၤလၤသးကပီၤလၢကစၢ်ယွၤအလၤကပီၤန့ၣ် သိၣ်လိဆိၣ်ဂ့ၤက့ၤပှၤ ခရံာ်ဖိလံၤကိးဂၤဒဲးဒီးဟ့ၣ်ဂံၢ်ဟ့ၣ်ဘါဘၣ်က့ၤပှၤ, ပာ်လီၤက့ၤပသးပနီၢ်ခိပဆၢကတီၢ်, ဒီးပဃ့သဘံၣ်ညါကစၢ်သးဘိယွၤခဲလၢာ်, ထဲလၢပကစၢ်ယ့ၣ်ၡူးခရံာ်သးဘိလၢအဲၣ်ပှၤတဂၤမံၤ ပဃ့နၤလီၤတၢ်အဲၣ်ကစၢ်ယွၤဧၢ, အၤမ့ၣ်.